ဂီၤလၢအဂ့ၤကိးဂၤလီၤ. ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢအစိာ်ဆၢခီဖျိပှၤ, ဒီးပဟဲတုၤကဒီးလၢ 2020 နံၣ် လါမ့ၤအသီ 10 လံ, ဒီးတနံၤညါအံၤ မ့ၢ်မုၢ်အိၣ်ဘှံးနံၤစီဆှံတနံၤ, ဒီးပအိၣ်ဒီးတၢ်ခွဲးတၢ်ယာ်လၢပကဘူၣ်သကိးဘါသကိး နၢ်ဟူလီၤသကိးဘၣ်ယွၤအကလုၢ်ကထါ, ဒီးပကဟ့ၣ်ခီဟ့ၣ်နီၤလီၤသကိးသးလၢယွၤအကလုၢ်ကထါအံၤန့ၣ်လီၤ. ဒီးလီၤဆီဒၣ်တၢ် တနွံညါအံၤန့ၣ် ဘၣ်တၢ်ပာ်ပနီၣ်အီၤ, ဘၣ်တၢ်ပာ်လုၢ်ပာ်ပှ့ၤအီၤဒ်အမ့ၢ်မိၢ်အမုၢ်နံၤအသိးန့ၣ်ဒီး, တနံၤညါအံၤ ဆၢဂ့ၤဆၢဝါဘၣ်က့ၤ မိၢ်ကိးဒံကိးနီၢ်ဂၤဒဲး, မုၢ်နံၤတနံၤအံၤ ကဟဲစိာ်န့ၢ်အီၤလၢတၢ်သးခု, ကဟဲစိာ်န့ၢ်အီၤလၢတၢ်သးမုာ် တၢ်သူၣ်ဖှံသးညီဒီးတၢ်ဆိၣ်ဂ့ၤဆိၣ်ဝါလၢပှဲၤန့ၣ်တက့ၢ်. ကိးနံၤဒဲးဆၢကတီၢ်ဒ်သိးအံၤန့ၣ် ဘၣ်တၢ်မၤတၢ်ရဲၣ်တၢ်ကျဲၤလီၤလီၤဆီဆီသ့ၣ်တဖၣ် လၢတၢ်အိၣ်ဖှိၣ်လီၤ. တၢ်ကတိၤဒိမိၢ်သ့ၣ်တဖၣ်, တၢ်ကတိၤဆၢဂ့ၤဆၢဝါသ့ၣ်တဖၣ်ကအိၣ်ဝဲ, ဒီးတၢ်ဟ့ၣ်ကနၢသ့ၣ်တဖၣ်ကအိၣ်ဝဲလီၤ. ဘၣ်ဆၣ်တနံၤညါအံၤဒုန့ၣ်ဒီး တၢ်ခွဲးတၢ်ယာ်ဒ်သိးအံၤန့ၣ် တအိၣ်ဝဲဘၣ်. ဘၣ်ဆၣ်သနာ်က့န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါ အဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲဖိလံၤသ့ၣ်တဖၣ် ပကအိၣ်ဒီးပတၢ်ရဲၣ်တၢ်ကျဲၤ ပကဆၢဂ့ၤဆၢဝါ ပမိၢ်လၢအဘၣ်ထွဲဒီးပဝဲသ့ၣ်တဖၣ်, ဒီးပကမၤသးခုအဝဲသ့ၣ်, အဝဲအံၤန့ၣ်မ့ၢ်တၢ်လၢပကပာ်သူၣ်ပာ်သးလီၤ. ဒီးတဘျီဃီဆၢဂ့ၤဆၢဝါဘၣ်က့ၤမိၢ်သ့ၣ်တဖၣ်လီၤ. မိၢ်မုၢ်နံၤတဘျီအံၤ ကဟဲစိာ်န့ၢ်သုဝဲလၢတၢ်သးခု, တၢ်သးမုာ်, ဒီးတၢ်ဆိၣ်ဂ့ၤဆိၣ်ဝါအလၢအပှဲၤ, တၢ်လၢသုတၢ်အိၣ်မူပူၤ သုကထံၣ်ဘၣ် ဖိသ့ၣ်တဖၣ် အတၢ်အိၣ်မူ လၢအဒုးသးခုက့ၤသုဒီး သုကသူၣ်မံသးမုာ်ထီဘိလၢယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ်တက့ၢ်. တနွံညါအံၤ ပအိၣ်ဒီးတၢ်ဆိၣ်ဂ့ၤအသီ ခီဖျိလၢပှၤကညီဘျၢထံ ခွ့ၡၢၣ် အကြၢးခိၣ်စၢၤ သရၣ်မုၣ်ဒိၣ် Doctor ဖီဂီၤအံၤန့ၣ်လီၤ. အဝဲကဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါ ဒီးပကဒိကနၣ်သကိးဒီးဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်တက့ၢ်. ပသရၣ်မုၣ်အံၤမ့ၢ်စ့ၢ်ကီး ကီၢ်တကူၣ် ပိာ်မုၣ်ကရၢနဲၣ်ရွဲၣ်တဂၤစ့ၢ်ကီးအံၤန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်အစုပူၤလၢတၢ်ဟ့ၣ်ခီဟ့ၣ်နီၤယွၤအကလုၢ်ကထါအံၤန့ၣ်လီၤ. ဒ်န့ၣ်အသိးဖဲတၢ်ကစီၣ်ဝံၤအဆၢကတီၢ်န့ၣ် ပကအိၣ်ဒီးတၢ်ထုကဖၣ်လီၤဆီလၢပှဲၤခဲလၢာ်ခဲဆ့အဂီၢ် ခီဖျိလၢပှၤကညီဘျၢထံခွ့ၡၢၣ်နဲၣ်ရွဲၣ်သဃဲၤ သရၣ်မုၣ်ညီမၠးဖီစ့ၢ်ကီးအံၤန့ၣ်လီၤ. တနွံညါအံၤ ဒ်အမ့ၢ်မိၢ်အမုၢ်နံၤအသိး, သးအိၣ်ဆၢဂ့ၤဆၢဝါဘၣ် ပမိၢ်ကိးနီၢ်ဂၤဒဲး လၢဟီၣ်ခိၣ်ဒီဘ့ၣ်ညါအပူၤ, ဒီးပအဲၣ်ဒိးစံးထီၣ်ပတြၢၤကစၢ်ယွၤ လၢအဟ့ၣ်ပဝဲမိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိန့ၣ်လီၤ. အဃိသတးဒီးတနံၤညါအံၤ ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးဆိကမိၣ်က့ၤ မိၢ်အတၢ်မ့ၢ်တၢ်သ့ၣ်တဖၣ် လၢအတၢ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲကတီၢ်န့ၣ် မ့ၢ်တၢ်ဒ်လဲၣ်သ့ၣ်တဖၣ်န့ၣ်တက့ၢ်. တနံၤညါအံၤ ပမ့ၢ်ကွၢ်လၢဟီၣ်ခိၣ်ဒီဘ့ၣ်ညါ ပအိၣ်ဒီးမိၢ်သ့ၣ်တဖၣ်အါမးလီၤ. ဘၣ်ဆၣ်သနာ်က့န့ၣ် ပှၤလၢအဘၣ်ထွဲဒီးပဝဲတဂၤစုာ်စုာ်န့ၣ် ပအိၣ်ဒၣ်ပမိၢ်တဂၤစုာ်စုာ်န့ၣ်လီၤ. မိၢ်သ့ၣ်တဖၣ်အံၤန့ၣ် လၢပဂီၢ်န့ၣ် ပှၤဟံးန့ၢ်အီၤအလီၢ်တသ့ဘၣ်န့ၣ်လီၤ. မိၢ်အဘျုးအဖှိၣ်, မိၢ်အတၢ်အဲၣ်, မိၢ်အတၢ်ဟ့ၣ်လီၤသးတဖၣ်အံၤန့ၣ် Anna Jarvis လၢ Philadelphia အဝဲကလၢၤဘၣ်ဝဲ မိၢ်အတၢ်ဘျုးတၢ်ဖှိၣ်အဃိသတးဒီး တၢ်ထိၣ်ဟူးထိၣ်ဂဲၤအီၤ ဒ်သိးကဒုးအိၣ်ထီၣ်ဝဲ မိၢ်အမုၢ်နံၤ လၢဟီၣ်ခိၣ်ဒီဘ့ၣ်ညါအဂီၢ်န့ၣ်လီၤ. အဝဲကျဲးစၢးဝဲ အဂ့ၤကတၢၢ်လီၤ. တၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်, တၢ်မၤတံာ်တာ်အီၤသ့ၣ်တဖၣ်အိၣ်ဝဲလၢကျဲအကလုာ်ကလုာ်သနာ်က့န့ၣ် အဝဲအသးတဟးဂီၤဘၣ်. အဝဲအတၢ်ကျဲးစၢးအံၤ တုၤမၤန့ၢ်က့ၤဝဲ လၢတၢ်ပာ်ပနီၣ်က့ၤ မိၢ်အမုၢ်နံၤလၢကီၢ်အမဲရကၤဒီဘ့ၣ် ဖဲ 1914 နံၣ်န့ၣ်လီၤ. မိၢ်သ့ၣ်တဖၣ် ဟ့ၣ်လီၤအသးလၢဟံၣ်ဖိဃီဖိသ့ၣ်တဖၣ်အံၤအဂီၢ်န့ၣ် အဝဲသ့ၣ်တဖၣ် တသန့ၤထီၣ်အသးလၢတၢ်ဆၢကတီၢ်အိၣ်အသးအဖီခိၣ်ဘၣ်. ဒ်န့ၣ်အသိးတနံၤညါအံၤ ပဝဲဟီၣ်ခိၣ်ဒီဘ့ၣ် ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ် မိၢ်အမုၢ်နံၤ ပကဘၣ်မၤလၤကပီၤ မိၢ်သ့ၣ်တဖၣ်, ပကဘၣ်ပာ်ဖျါပတၢ်အဲၣ် ပတၢ်စံးဘျုးစံးဖှိၣ်သ့ၣ်တဖၣ် လၢမိၢ်သးဘိကိးနီၢ်ဂၤဒဲးအလိၤ လၢမိၢ်အမုၢ်နံၤန့ၣ်လီၤ. ပိာ်မုၣ်ဒိၣ်န့ၢ်တၢ်ခွဲးတၢ်ယာ်သ့ၣ်တဖၣ်အါမးအကျါန့ၣ် တၢ်မ့ၢ်ဘၣ်မိၢ်န့ၣ် အဝဲအံၤမ့ၢ် ပိာ်မုၣ်အတၢ်ခွဲးတၢ်ယာ်အကျါ အဒိၣ်ကတၢၢ် ဒီးအဂ့ၤကတၢၢ်န့ၣ်လီၤ. တၢ်လၢအိၣ်ဒီးမိၢ်တဖၣ်န့ၣ် နဟံးန့ၢ်အီၤတသ့ဘၣ်, နဃုာ်န့ၢ်အီၤတသ့ဘၣ်, နမၤဆူၣ်ဒီးဟံးန့ၢ်အီၤတသ့ဘၣ်. ပိာ်မုၣ်ဒိၣ်န့ၢ်တၢ်ခွဲးတၢ်ယာ်အကျါ တၢ်မ့ၢ်ဘၣ်မိၢ်, တၢ်ကဲဘၣ်မိၢ်န့ၣ် အဝဲအံၤ မ့ၢ်ပိာ်မုၣ်အခွဲးအယာ်အကျါ အဂ့ၤကတၢၢ် ဒီးအဒိၣ်ကတၢၢ်န့ၣ်လီၤ. တၢ်လၢအိၣ်ဒီးမိၢ်တဖၣ် နဟံးန့ၢ်အီၤသ့, နဃုာ်န့ၢ်အီၤသ့ဘၣ်ဆၣ်, မိၢ်တၢ်အဲၣ်ဖိအသးအံၤန့ၣ် နဟံးန့ၢ်အီၤတသ့ဘၣ်, နဂုာ်ဟံးန့ၢ်စ့ၢ်ကီးအီၤတသ့ဘၣ်န့ၣ်လီၤ. တၢ်ကီတၢ်ခဲ တၢ်ဘၣ်ယိၣ်အကတီၢ်န့ၣ် မိၢ်သ့ၣ်တဖၣ်အံၤ အဝဲသ့ၣ်တဖၣ်အသးပူၤ အတၢ်အဲၣ်အသဟီၣ်အံၤစ့ၢ်ကီး မတၤမးထီဒါအီၤတန့ၢ်ဘၣ်န့ၣ်လီၤ. တနွံအံၤဒ်မ့ၢ် မိၢ်အမုၢ်နံၤအသိးန့ၣ် ပကစံးဘျုးမၤလၤကပီၤ သကိးကစၢ်ယွၤလၢ ပကဆိကမိၣ်သကိးက့ၤ တၢတဘီလၢ မိၢ်အတၢ်စူၢ်တၢ်နာ် လၢအတိဖျိမၤနၢၤတၢ် လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအကတီၢ် ခံမံၤတမံၤ မိၢ်အတၢ်အဲၣ် လၢအတိဖျိမၤနၢၤ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲအကတီၢ်, ဒီးသၢဘီတဘီ မိၢ်အတၢ်မုၢ်လၢ် လၢအတိဖျိမၤနၢၤတၢ် လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အကတီၢ်န့ၣ်လီၤ. အခီၣ်ထံးတဘီလၢအမ့ၢ်မိၢ်အတၢ်စူၢ်တၢ်နာ် လၢအတိဖျိမၤနၢၤ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲအကတီၢ်န့ၣ် ပမ့ၢ်ကွၢ်ဖဲ ခံစီၤပၤအဆၢဒိၣ် 4 အဆၢဖိ 8 တုၤလၢ 36 အဝဲအံၤပကထံၣ်ဘၣ် ၡူန့ၣ်မုၣ်ဒီး ဝ့ၢ်အလံၤၡါသ့ၣ်တဖၣ် အတၢ်ဘၣ်ထွဲလီၤအသးသ့ၣ်တဖၣ်န့ၣ်လီၤ. ၡူန့ၣ်မုၣ် အဝဲမ့ၢ်ပိာ်မုၣ်တဂၤလၢအိၣ်ဒီး တၢ်ထူးတၢ်တီၤ လၢအိၣ်တၢ်လီၤဆိးတၢ်လီၤ, ဒီးမ့ၢ်စ့ၢ်ကီးပိာ်မုၣ်တဂၤလၢအတၢ်ပာ်သူၣ်ပာ်သးအံၤန့ၣ် ဂ့ၤဝဲ ဃံလၤဝဲ လၢပှၤလၢဘၣ်ထွဲဒီးအီၤသ့ၣ်တဖၣ်အဂီၢ်, ဒီးဒိၣ်ကတၢၢ်န့ၣ်မ့ၢ်ပိာ်မုၣ်တဂၤလၢအအဲၣ် ပှၤမၤ ကစၢ်ယွၤအတၢ်မၤသ့ၣ်တဖၣ်, အဲၣ်တူၢ်တံၤတူၢ်တမှံၤသ့ၣ်တဖၣ်န့ၣ်လီၤ. အဝဲအတၢ်မၤဂ့ၤအဃိသတးဒီး ပထံၣ်ဘၣ် ဝ့ၢ်အလံၤၡါ အဝဲဆိၣ်ဂ့ၤအီၤဒီးမၤန့ၢ်အဖိဖိတဂၤအံၤ, အဝဲအံၤန့ၣ် ဒ်အမ့ၢ်ပိာ်မုၣ်တဂၤလၢအဖိတအိၣ်တ့ၢ်လံတဂၤအသိးန့ၣ် အဝဲအံၤမ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢ ၡူန့ၣ်မုၣ်တဂၤအံၤအဂီၢ်ဒိၣ်မးလီၤ. ဘၣ်တနံၤဖဲ အဖိခွါဖိအံၤန့ၣ် သံသတူၢ်ကလာ် သူၣ်ကိၢ်သးဂီၤဘၣ်ယိၣ်ဘၣ်ဘီတၢ်, စိာ်ထီၣ်ဖိတဂၤအံၤ လဲၤပာ်လီၤဝဲလၢဝံတဂၤအံၤအလီၢ်မံ, အဝဲဝံၤဒီးဃ့ၢ်ဆူဝံတဂၤအံၤအဂီၢ် ကတဲာ်ကတီၤထီၣ်အသးန့ၣ်လီၤ. နံၣ်သီတမ့ၢ်လၢ တၢ်ဆၢကတီၢ်လၢကြၢးဝဲဘၣ်ဝဲလၢကထံၣ်ဘၣ်ဝံအကတီၢ်ဘၣ်. တၢ်ဒ်စဲးယံာ်ဝဲလီၤ. တၢ်လဲၤလၢကဘၣ်လဲၤဝဲအံၤန့ၣ် တမ့ၢ်တၢ်လဲၤလၢကတဲာ်ကတီၤဘၣ်အသးဘၣ်. ဘၣ်ဆၣ် ၡူန့ၣ်မုၣ် တၢ်ခဲလၢာ်ခဲဆ့အဝဲ ပာ်ကွံာ်ဝဲ ထဲတမံၤလၢတၢ်လဲၤန့ၣ် ချ့န့ၢ်ချ့ဒီးတံၤအလီၢ်, အဝဲလဲၤဝဲလီၤ. တဘၣ်ယိၣ်ဝဲလၢအသးသမူအဂီၢ်ဘၣ်. တပျံၤတၢ်နီတမံၤဘၣ်. မ့မ့ၢ်တခီန့ၣ် အဝဲအိၣ်ဒီးတၢ်နာ်လၢပှဲၤလၢ ကတုၤဃီၤဆူဝံအအိၣ်န့ၣ်လီၤ. လဲၤတုၤဝဲ, လဲၤဝဲတၢ်အတုၤ, ဟဲက့ၤကိးက့ၤဝဲတၢ်အန့ၣ်လီၤ. ဃ့ကညးဝဲဝံဒ်သိးကမၤဘျါက့ၤဖိခွါတဂၤအံၤန့ၣ်လီၤ. ဖဲဝံတဂၤအံၤ အတၢ်မၤဘျါက့ၤဖိခွါဒီးဖိခွါအံၤ မူထီၣ်က့ၤဝဲန့ၣ် အဝဲအသးခု တီၤလီၤကဒွံကျိာ်လၢဝ့တဂၤအံၤအမဲာ်ညါလၢအသးဒီဖျၢၣ်ညါလီၤ. ယနာ်လၢအဝဲအတၢ်သးခုစံးဘျုးက့ၤတၢ်အံၤန့ၣ် ကပှဲၤဒီးမဲာ်ထံမဲာ်နိန့ၣ်လီၤ. D.L. Moody စံးဝဲဒၣ်, တၢ်နာ်ဒုးကဲထီၣ်တၢ်လၢ ပဆိကမိၣ်လၢကဲထီၣ်တသ့ဘၣ်အသိး, တၢ်အဲၣ်လၢအသဟီၣ်ဆူၣ်အံၤန့ၣ် မၤန့ၢ်တၢ်ညီညီန့ၣ်လီၤ. ဒ်န့ၣ်အသိး George Muller စံးစ့ၢ်ကီးဝဲ, ယမၤလိန့ၢ်တၢ် တၢ်နာ်လၢအဆူၣ်အဂီၢ်န့ၣ်, ယကဘၣ်မၤနၢၤကွံာ် တၢ်မၤကွၢ်အဒိၣ်တဖၣ်န့ၣ်လီၤ. မ့ၢ်လၢယမၤလိန့ၢ်ယတၢ်နာ် ခီဖျိတၢ်မၤကွၢ်အဒိၣ်သ့ၣ်တဖၣ်အဃိန့ၣ်, ယဆၢထၢၣ်ဂၢၢ်ကျၢၤဝဲလၢ တၢ်ကီတၢ်ခဲသ့ၣ်တဖၣ် အသိးအကျါန့ၢ်ဝဲဒၣ်န့ၣ်လီၤ. မိၢ်တဂၤအဖိခွါဖိအိၣ် 6 နံၣ်, ဘၣ်တနံၤဖိခွါတဂၤအံၤ လီၤဃံၤ အခိၣ်သ့ၣ်ဖးအသွံၣ်ယွၤ, မိၢ်တဂၤအံၤတုၤထံၣ်ဝဲဖိခွါတဂၤအံၤအတၢ်အိၣ်သးန့ၣ်, ဃ့ၢ်ဆူဖိခွါတဂၤအံၤ စိာ်လီၤဝဲ, ဃ့ၢ်ဆူတၢ်ဆါဟံၣ်, နီၢ်ကစၢ်ဒီတဂၤညါ ပှဲၤဒီးအသွံၣ်, အမဲာ်ပှဲၤဒီးမဲာ်ထံ, ခီၣ်ဖံးတပာ်, ဃ့ၢ်ဆူတၢ်ဆါဟံၣ် တုၤလၢတၢ်ဆါဟံၣ်အကတီၢ်ဒ်လဲၣ်န့ၣ် အဝဲတသ့ၣ်ညါဘၣ်. တုၤလၢတၢ်ဆါဟံၣ်ဟ့ၣ်လီၤဖိခွါတဂၤဆူ ပှၤဘၣ်မူဘၣ်ဒါကသံၣ်သရၣ်သရၣ်မုၣ်သ့ၣ်တဖၣ်အအိၣ်ဝံၤ, တီၤလီၤကဒွံကျိာ်လၢကစၢ်ယွၤအမဲာ်ညါလၢတၢ်ထုကဖၣ်လီၤ. ပထံၣ်ဘၣ်လၢခံန့ၣ် ဖိခွါတဂၤအံၤန့ၣ် ကဲထီၣ်ဘၣ်ပှၤမၤတၢ်သးခုကစီၣ်ဖးဒိၣ်တဂၤန့ၣ်လီၤ. မိၢ်တဂၤအံၤန့ၣ် အတၢ်စူၢ်တၢ်နာ်အံၤန့ၣ် ဆူၣ်န့ၢ်ဒိၣ်န့ၢ်ဒံးအတၢ်ကိၢ်တၢ်ဂီၤန့ၣ်လီၤ. ထါစံးထီၣ်ပတြၢၤယုၢ် 55 အဆၢဖိ 22, ပာ်တၢ်လၢအဟ့ၣ်လီၤနၤန့ၣ်လၢယွၤအလိၤတက့ၢ်, ဒီးကမၤစၢၤနၤလီၤ. 1 ပ့းတရူးအဆၢဒိၣ် 5 အဆၢဖိ 7, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. တၢ်ကတိၤလၢအမ့ၢ်ပာ်ထီၣ်ပာ်လီၤ cast, အဝဲအံၤန့ၣ်မ့ၢ်တၢ်လၢပပာ်လီၤတ့ၢ်တၢ်, တမ့ၢ်တၢ်ပာ်လီၤဖှံဖှံညီညီဘၣ်. တၢ်ပာ်လီၤတ့ၢ်ပာ်ထီၣ်တၢ်လၢအိၣ်ဒီးအသဟီၣ်န့ၣ်လီၤ. ယွၤအဲၣ်ဒိးလၢပကပာ်လီၤကွံာ် ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ဒီးတအဲၣ်ဒိးဝဲလၢပကဟ့ၣ်န့ၢ် ဃၣ်တၢ်ကိၢ်တၢ်ဂီၤသ့ၣ်တဖၣ်န့ၣ်ဘၣ်. အဝဲမ့ၢ်ပပာ်ဖျါပတၢ်နာ်န့ၢ်ကစၢ်ယွၤန့ၣ်လီၤ. ကစၢ်ယွၤအဲၣ်ဒိးမၤစၢၤပှၤလီၤ. ဘၣ်ဆၣ် ပကဘၣ်ပျဲအဝဲမၤစၢၤပှၤ ခီဖျိပထိၣ်ကစၢ်လီၤပသးန့ၣ်လီၤ. ယွၤအဲၣ်ဒိးလၢ ပကကွၢ်တၢ်ဆူအအိၣ်လီၤ. တမ့ၢ်ပဘၣ်ကွၢ်ထီၣ်တၢ်ဆူ ပတၢ်ကီတၢ်ခဲသ့ၣ်တဖၣ်အဖီခိၣ်ဘၣ်. ဖဲပကွၢ်ဃီၤတၢ်ဆူတၢ်ကီတၢ်ခဲန့ၣ် ပကလၢၤဘၣ်လၢပတၢ်မုၢ်လၢ်တအိၣ်လၢၤဒီးပှၤန့ၣ်လီၤ. ဖဲန့ၣ်န့ၣ် တၢ်ကိၢ်တၢ်ဂီၤသ့ၣ်တဖၣ် ကလုၢ်ဘၢကွံာ်ပှၤန့ၣ်လီၤ. ပသုတပျဲတၢ်မုၢ်လၢ်အံၤ ကလီၤမၢ်ဝဲလၢတၢ်ကီတၢ်ခဲအကတီၢ်န့ၣ်တဂ့ၤ. မ့မ့ၢ်ဖဲပနာ်ယွၤဒီး ဟ့ၣ်ဃာ်ပနာ် ဂၢၢ်ဂၢၢ်ကျၢၤကျၢၤန့ၣ်, ဒီးပာ်ထီၣ်ကွံာ်တၢ်ကီတၢ်ခဲသ့ၣ်တဖၣ်လၢအလိၤန့ၣ်, ပကဒိးန့ၢ်ဝဲသးအတၢ်ဃုတၢ်မုာ် ဃုာ်ဒီးတၢ်နာ်လၢအမူဝဲ လၢတသန့ၤထီၣ်အသးလၢတၢ်အိၣ်အသးသ့ၣ်တဖၣ် နီတမံၤဘၣ်န့ၣ်လီၤ. မိၢ်တဖၣ်အတၢ်စူၢ်တၢ်နာ်လၢအဂၢၢ်ကျၢၤဝဲ, အသဟီၣ်ဆူၣ်ဝဲဒီး အတၢ်ကျဲးစၢး အတၢ်တူၢ်ဆါသး အတၢ်သးဒူအံၤ တိဖျိမၤနၢၤတၢ်ဖဲအကွၢ်ဆၢၣ်မဲာ်ဘၣ်ဝဲ တၢ်ကီတၢ်ခဲအကတီၢ်န့ၣ်လီၤ. ခံဘီတဘီမိၢ်အတၢ်အဲၣ်လၢအတိဖျိမၤနၢၤတၢ်ဖဲတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအကတီၢ်န့ၣ်လီၤ. Earl Rainey စံးဝဲဒၣ်, မိၢ်အတၢ်အဲၣ်လီၤဂာ်ဒီး ကစၢ်ယွၤအတၢ်အဲၣ်လီၤ. ယွၤအဲၣ်ပှၤအံၤ တမ့ၢ်လၢ ပလီအဲၣ်အဃိဘၣ်. မ့မ့ၢ်ယွၤအန့ဆၢၣ် မ့ၢ်တၢ်အဲၣ်တၢ်ကွံ, ဒီးမ့ၢ်လၢပဝဲဒၣ်သ့ၣ်တဖၣ် ပမ့ၢ်အဖိအဃိသတးန့ၣ်လီၤ. ဒ်န့ၣ်အသိး Marion စံးဝဲ, မိၢ်အတၢ်အဲၣ်အံၤ အဂံၢ်အဘါဆူၣ်ဝဲတုၤဒၣ်လဲာ် ဖိပတီၢ်မုၢ်တဂၤအံၤန့ၣ် ကဲထီၣ်ဝဲ တၢ်လၢအတဆိကမိၣ်ဝဲ အတၢ်အိၣ်မူအတီၤလၢအဒိၣ်အထီသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဖဲ 2 မိၤၡ့ 2 အဆၢဖိ 1 တုၤလၢ 10 န့ၣ်, ပထံၣ်ဘၣ်ဝဲ စီၤပၤဖၤရိၤ မၤလိာ်ဝဲပှၤဂီၢ်မုၢ် ဖဲပှၤဧ့ၤဘြံၤမုၣ်သ့ၣ်တဖၣ်အံၤန့ၣ် ဆံးစၢ်ဝဲဖိပိာ်ခွါသ့ၣ်တဖၣ် မ့ၢ်အိၣ်ဒီးကလဲၤစူးကွံာ်ဝဲဒၣ်လၢ ထံမိၢ်ပှၢ်အပူၤကိးဂၤဒဲးန့ၣ်လီၤ. စီၤမိၤၡ့အိၣ်ဖျဲၣ်ထီၣ်လၢဆၢကတီၢ်ဝဲန့ၣ်န့ၣ်လီၤ. မိၢ်တဂၤအံၤ ဘၣ်ယိၣ်ဘၣ်ဘီ ဘၣ်ယိၣ်ထဲဖိတဂၤ, မ့ၢ်အဆိကတၢၢ်လီၤ. အဲၣ်ဝဲဒိၣ်မးလီၤ. ကျဲးစၢးဝဲဒ်သိးအကလုၢ် အသုတထွးထီၣ်တုၤလၢ 3 လါလီၤ. 3 လါတုၤဒီးမ့ၢ်လၢ မၤဘံၣ်မၤဘၢဝဲတသ့အဃိသတးဒီး မိၢ်တဂၤအံၤန့ၣ် ဟံးန့ၢ်ဝဲ ဆှၢကိးမ့ၤအချံဖိတဖၣ် ဖှူဝဲဒီးကျဲထံးကိၢ်လိာ် ဒီးဆိအထူၣ်ဒီး ပာ်ဖိသၣ်လၢအပူၤလီၤ. မၤဝဲလီၤတံၢ်လီၤဆဲး ဒ်သိးထံသ့ၣ်တဖၣ်တဟဲနုာ်ဝဲ, ဒီးတၢ်ဖိဃၢ်သ့ၣ်တဖၣ် အသုတနုာ်လီၤဝဲတဂ့ၤအဂီၢ်, ဒီးမၢဖိမုၣ်တဂၤအံၤ ခိးကွၢ်လၢထံနံၤအလိၤ လၢအိၣ်တဘူၣ်တယံၤန့ၣ်ဘၣ်လီၤ. ပထံၣ်ဘၣ်လၢ မိၢ်တဂၤအံၤ အသးကဘၣ်ဒိဆံးအါလဲၣ်, လၢဖိတဂၤအံၤဘၣ်လဲၤပာ်ဝဲအလီၢ်န့ၣ် ကကိၢ်ဝဲအဂီၢ်ဆံးအါလဲၣ်. ဘၣ်ဆၣ်ပထံၣ်ဘၣ် မိၢ်တဂၤအံၤ အတၢ်အဲၣ်အံၤန့ၣ် ဒိးန့ၢ်ဘၣ်တၢ်ဘျုးတၢ်ဖှိၣ် ခီဖျိလၢစီၤပၤဖၤရိၤအဖိမုၣ် အဝဲထံၣ်န့ၢ်က့ၤဝဲ, ဒီးသးအိၣ်လူၤဖိက့ၤဝဲ, ဒီးမိၢ်တဂၤအံၤဒိးန့ၢ်တၢ်ခွဲးတၢ်ယာ် လၢကဒုးဒိၣ်ထီၣ်ဘၣ် ဖိခွါတဂၤအံၤန့ၣ်လီၤ. လၢအတၢ်ဒုးဒိၣ်ထီၣ်ဖိခွါတဂၤအံၤဒ် နီၢ်ပၤမုၣ်ဖိ အဖိခွါအသိးအခါန့ၣ် ပဆိကမိၣ်သ့လီၤ. အဝဲကဟီၣ်ခူသူၣ်ဝဲလၢတၢ်လီၢ်ခံပှဲၤဘျီလဲၣ်. ကအဲၣ်ဒိးဖိးဃာ်ဝဲအဖိခွါဖိလၢဖိခွါန့ၣ် အဲၣ်ဒိးကိးဝဲ ကအိၣ်ပှဲၤဘျီလံလဲၣ်. ဘၣ်ဆၣ်မိၢ်တဂၤအံၤ တၢ်အဲၣ်လၢအလုၢ်ဘၢကွံာ် ဖိတဂၤအံၤန့ၣ် သးအတၢ်ဟူးတၢ်ဂဲၤသ့ၣ်တဖၣ်, အတၢ်သးဘၣ်ဒိဘၣ်ထံးသ့ၣ်တဖၣ် ပာ်တ့ၢ်ဝဲခဲလၢာ်ခဲဆ့, ဒီးကွၢ်စိတၢ်ဆူဖိခွါတဂၤအံၤအတၢ်အိၣ်မူ လၢကလၢပှဲၤဒီး တၢ်မုာ်တၢ်ပၢၤ တၢ်သူၣ်ခုသးခုအပူၤန့ၣ်လီၤ. ပမ့ၢ်ကွၢ်ဖဲ 1 စီၤပၤ အဆၢဒိၣ် 3 အဆၢဖိ 16 တုၤလၢ 28 န့ၣ်, ပထံၣ်ဘၣ်စီၤပၤစီၤၡလိၤမိၣ်လၢအစံၣ်ညီၣ် မိၢ်ခံဂၤ လၢအဝဲသ့ၣ်တဖၣ် အဲၣ်ဒိးဝဲ ဖိတဂၤ လၢအဝဲသ့ၣ်တဖၣ် အဘၢၣ်စၢၤန့ၣ်လီၤ. ပထံၣ်ဘၣ် မိၢ်ခံဂၤအံၤန့ၣ် အဝဲသ့ၣ်တဖၣ်တဲအါလီၤအသး လၢအမ့ၢ်ဖိတဂၤအံၤန့ၣ် မ့ၢ်မတၤအဖိ, ဖဲန့ၣ်န့ၣ် စီၤပၤအဝဲစံၣ်ညီၣ်ဝဲဒၣ် ဒ်သိး ကကျီတူာ်က့ၤဝဲဖိသၣ် ခံကူာ်ဒီးကဟံးန့ၢ်တဂၤတကူာ်လီၤ. ဖဲန့ၣ်န့ၣ် မိၢ်လၢအမ့ၢ်ဖိတဂၤအံၤ အမိၢ်နီၢ်နီၢ်တဂၤန့ၣ် မ့ၢ်ကျီတူာ်ဒီးဖိတဂၤအံၤကသံလီၤ. မ့မ့ၢ် လၢအတမ့ၢ်မိၢ်တဂၤန့ၣ် ယဖိသံတ့ၢ်လံလီၤ. အဝဲအဖိမ့ၢ်သံဒီး တဘၣ်တၢ်မနုၤမးလၢအဝဲအဂီၢ်ဘၣ်. ဖဲန့ၣ် ဖိအမိၢ်နီၢ်နီၢ်တဂၤအံၤ တဲဝဲလၢ တဘၣ်ကျီတူာ်လၢၤတဂ့ၤ. ဟ့ၣ်လီၤက့ၤဒၣ်ဆူအဝဲအိၣ်န့ၣ်တက့ၢ်. ဖဲန့ၣ်န့ၣ်စီၤပၤသ့ၣ်ညါ မိၢ်နီၢ်နီၢ်တဂၤအံၤ အဖိမ့ၢ်မတၤလဲၣ်န့ၣ်လီၤ. အဃိသတးဒီးပသ့ၣ်ညါဘၣ်လၢ မိၢ်တဖၣ်လၢအဖိတဖၣ် ကမူအဂီၢ်န့ၣ် အသးဘၣ်လီၤကလဲ, အသးဘၣ်ဒိ, ဘၣ်ဆၣ်လၢမဲာ်ထံအပူၤ နံၤကမှံဝဲဒၣ်န့ၣ်လီၤ. ယပၢ်အမိၢ် ဖံအ့ဆိ ဖဲတၢ်ဒုးခံဘျီတဘျီဝံၤန့ၣ် တၢ်ဆါတၢ်ပၢ် တၢ်ကၤခဲလၢာ်ခဲဆ့ ကသံၣ်ကသီ တလၢ ကသံၣ်သရၣ်မုၣ် သရၣ်သ့ၣ်တဖၣ် တအိၣ်လီၤတံၢ်လီၤဆဲး တၢ်လီၢ်တၢ်ကျဲတဘၣ်လီၢ်ဘၣ်စးအကတီၢ်န့ၣ် ယပၢ် အိၣ်လၢယဖံအဃုာ်အသးပူၤန့ၣ်လီၤ. တုၤမ့ၢ်ဆၢကတီၢ်ဘၣ် ထံၣ်ဘၣ်လၢ ကသံၣ်သရၣ်ဘၣ်ဂုာ်ဖိဒီးမိၢ်အသးလီၤ. ဖံတဂၤအံၤန့ၣ် ဖိတဂၤအံၤအိၣ်လၢအဟၢဖၢပူၤန့ၣ် မ့ၢ်ဖိဒ်လဲၣ် တသ့ၣ်ညါဝဲဒ်ဒၣ်လဲာ်န့ၣ် အဝဲတဲဝဲကသံၣ်သရၣ်လၢ ဂုာ်ဟံးန့ၢ်စ့ၢ်ကီး ယဖိအသးသမူတက့ၢ်. ယဲယအိၣ်မူတ့ၢ်မးလၢ သးအနံၣ်အလါအံၤထဲအံၤန့ၣ် ဘၣ်လံ. ဒီးကသံၣ်သရၣ်ဒုးကျဲးစၢးအဂ့ၤကတၢၢ်, ဘၣ်ဆၣ်သနာ်က့န့ၣ် ပှၤဒိးန့ၢ်က့ၤဒၣ်ထဲလၢ ဖိအသးသမူန့ၣ်လီၤ. ယပၢ်စူးကွံာ်သးဖဲလါအ့ဖြ့ၣ် 18 သီလီၤ. ဖဲအဝဲပှဲၤလီၤ 79 နံၣ်န့ၣ် အဝဲတဲဝဲဒ်လဲၣ်, ယတၢ်အိၣ်မူန့ၣ် ယတဂဲၤလိာ်ဘၣ်တၢ်အါအါဘၣ်. ယတမ့ၢ်ပှၤလၢအသ့အဘၣ်အနၢ်လိၤတဂၤ, ဘၣ်ဆၣ်ကစၢ်ယွၤဆိၣ်ဂ့ၤယၤ, ယတကွၢ်ဆၢၣ်မဲာ်ဘၣ်တၢ်မနုၤမးတၢ်ကီတၢ်ခဲလၢယတၢ်အိၣ်မူပူၤဘၣ်. အဝဲန့ၣ်ပနၢ်ပၢၢ်သ့လၢ မိၢ်တဂၤအံၤဟ့ၣ်လီၤအသးသမူတကးဘၣ် ဆိၣ်ဂ့ၤဆိၣ်ဝါ ဖိတဂၤလၢတထံၣ်ဘၣ်ဝဲအဃိသတးဒီး ယပၢ်ဘၣ်ဆိၣ်ဂ့ၤန့ၣ်လီၤ. မိၢ်တဖၣ်အတၢ်အဲၣ်အံၤလၢဖိတဖၣ်အဂီၢ်, တၢ်ကီတၢ်ခဲ, တၢ်သံတၢ်ပှၢ်တဖၣ်ခဲလၢာ်, အဝဲသ့ၣ်တဖၣ်တိပျိမၤနၢၤဝဲဒၣ်န့ၣ်လီၤ. ဖဲတၢ်ဒုးခံဘျီတဘျီအကတီၢ်, Solomon Rosenberg အဝဲအဟံၣ်ဖိဃီဖိသ့ၣ်တဖၣ်, ပှၤလဲၤကအီၤလၢတၢ်လီၢ်တတီၤဒ်ပှၤကဲကုၢ်အသိး, ဒီးအဝဲသ့ၣ်တဖၣ်ဘၣ်အိၣ်ဝဲဖဲန့ၣ်, ဒီးတၢ်လီၢ်ဖဲန့ၣ်န့ၣ် တၢ်ဘျၢအိၣ်ဝဲတခါလၢ ပမၤတၢ်မ့ၢ်ကဲန့ၣ် ပအိၣ်ဘၣ်ဖဲန့ၣ်ဒံးလီၤ. ဒီးအဝဲသ့ၣ်ဟံၣ်ဖိဃီဖိသ့ၣ်တဖၣ် ဒီနံၤညါဘၣ်မၤတၢ်, ဟါခီကတီၢ်မ့ၢ်ဟဲက့ၤလီၤန့ၣ်, မ့ၢ်လၢထံၣ်လီၤက့ၤအသးအဃိသတးဒီး, ဖီၣ်ဃူလီၤအသးလၢတၢ်သူၣ်ခုသးခုပူၤလီၤ. ဘၣ်တနံၤစီၤလမိၣ်ဟဲက့ၤ, တထံၣ်အဖိခွါဖိ အဆံးဒ့ဝံးလၢၤဘၣ်. ဖိခွါဆံးဒ့ဝံး အဝဲအဂံၢ်အဘါတလၢဘၣ်တဆူၣ်လီၤ. ဒီးဖဲန့ၣ်အဝဲဃုစ့ၢ်ကီးအမါ, ဖဲန့ၣ်န့ၣ် အဝဲတထံၣ်ဝဲစ့ၢ်ကီးလၢၤဘၣ်. ဖဲန့ၣ်န့ၣ် အတံၤသကိးတဲအီၤ, ဖိခွါဖိဒ့ဝံး တဆူၣ်လၢၤအဃိသတးန့ၣ်, သုးဖိသ့ၣ်တဖၣ်အတၢ်ဟဲကိးအီၤလီၤ. ဖဲန့ၣ်န့ၣ် ဒ့ဝံးပျံၤတၢ်ဒိၣ်မးလီၤ. ယလဲၤတဘူၣ်ဘၣ်မိၢ်မိၢ်ဧၢ, အဝဲဟီၣ်ဒီးကိးဝဲလီၤ. ဖဲန့ၣ်အမိၢ်တဂၤကွၢ်အဖိခွါအသးဘၣ်ဒိ, တုၤဒၣ်လဲာ်န့ၣ် အဝဲဆၢထၢၣ်ဝဲလၢ တၢ်နံၤကမှံပူၤ, ဖီၣ်ထီၣ်ဝဲအဖိခွါဖိအစု, ဒီးတဲဝဲပှၤသုးဖိသ့ၣ်တဖၣ်, အဝဲလဲၤတဂၤတဘူၣ်ဘၣ်, ဒ်သိးအဝဲတပျံၤတၢ်အဂီၢ်, ယကလဲၤဒီးယဖိခွါဖိလီၤ. အဝဲဖီၣ်ထီၣ်ဝဲအဖိခွါဖိအစုပူၤဒီး လဲၤပိာ်ပှၤသုးဖိအခံန့ၣ်လီၤ. မိၢ်တဖၣ် လူၢ်ထီၣ်အသးလၢဖိတဖၣ်အဂီၢ်အံၤ, လီၤဂာ်ဒီးယွၤပကစၢ် မၤတၢ်လၢပဂီၢ်လီၤ. မ့ၢ်တၢ်လၢဟဲထီၣ်လၢတၢ်အဲၣ်နီၢ်နီၢ်လီၤ. မ့ၢ်ယွၤတၢ်အဲၣ်နီၢ်နီၢ်န့ၣ်လီၤ. ရိမ့ၤအဆၢဒိၣ် 5 အဆၢဖိ 8, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး, ခရံာ်ဒိးသံအသးလၢပဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်လၢပှၤလီၤ. Erma Bombeck စံးဝဲဒၣ်, ဖဲမိၢ်အံၤဘၣ်တၢ်တ့လီၤအီၤအခါန့ၣ်, အိၣ်ဒီးအစုတဖၣ်လၢအလၢဝဲလီၤဝဲလၢ မၤတၢ်ဖံးတၢ်လၢတၢ်ဆၢကတီၢ်တကတီၢ်ဘၣ်တကတီၢ်လီၤ. အိၣ်ဒီးအမဲာ်ချံတဖၣ်လၢအလၢဝဲလီၤဝဲ လၢကထံၣ်တၢ်ဝးဝး စးထီၣ်လၢတၢ်အလိၣ်အဆံးကတၢၢ် ပတုၤလၢအဒိၣ်ကတၢၢ်န့ၣ်လီၤ. ဒ်န့ၣ်အသိးဘၣ်တၢ်တ့လီၤပာ်အီၤလၢ တၢ်သ့တၢ်ဘၣ်တဖၣ် လၢကယါဘျါက့ၤတၢ်ခဲလၢာ်ဃၣ်ဃၣ် ခီဖျိမိၢ်အတၢ်နၢမူန့ၣ်လီၤ. ယွၤတ့လီၤမိၢ်တဖၣ် လၢကလီၤဂာ်ဒီးယွၤန့ၣ်လီၤ. မိၢ်လၢအအဲၣ်ယွၤတဖၣ် ကဟုကယာ်အဖိ ဒိၣ်မးဒ်ယွၤပကစၢ်ကဟုကယာ်အဖိန့ၣ်လီၤ. မိၢ်တဖၣ်အတၢ်အဲၣ်အံၤလၢပှဲၤဝဲ ဒ်သိးဖိသ့ၣ်တဖၣ်ကမူဘၣ်အဂီၢ် အဝဲသ့ၣ်တဖၣ် တုၤဒၣ်လဲာ်န့ၣ် ဘၣ်လဲၤဝဲဆူတၢ်သံကဒုကစၢၢ်ကဆူၣ်ပူၤန့ၣ်လီၤ. တၢ်အဲၣ်လၢအတူၢ်ဆါသးလၢအဖိအဂီၢ်လီၤ. မိၢ်အတၢ်အဲၣ်လၢအယိာ်ဝဲဆူၣ်ဝဲအသဟီၣ်ဒိၣ်ဝဲအံၤ တိဖျိမၤနၢၤကွံာ်တၢ်ခဲလၢာ်လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအကတၢၢ်န့ၣ်လီၤ. အကတၢၢ်တဘီန့ၣ် မိၢ်အတၢ်မုၢ်လၢ်လၢအတိဖျိမၤနၢၤတၢ် ဖဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်လီၤ. ပမ့ၢ်ကွၢ်ဖဲမၤကူးအဆၢဒိၣ် 7 အဆၢဖိ 25 တုၤလၢ 30, ဒီးမးသဲအဆၢဒိၣ် 15, 21 တုၤလၢ 28 န့ၣ်, ပကထံၣ်ဘၣ်ပှၤကနၤဧၢပိာ်မုၣ် မိၢ်တဂၤလၢ အိၣ်ဒီး ဖိမုၣ်တဂၤလၢတၢ်နါအိၣ်လၢအလိၤလီၤ. အဝဲဘၣ်ကွၢ်ဝဲဖိမုၣ်တဂၤအံၤ အတၢ်တူၢ်ဘၣ်ခီၣ်ဘၣ်နးနးကလဲာ်လဲာ်, ထံၣ်ဘၣ်ဝဲပှဲၤမဲာ်ပှဲၤနါ, ထံၣ်ဘၣ်ဝဲကိးမုၢ်နံၤ, အသးဘၣ်ဒိဘၣ်ထံးဒိၣ်မးန့ၣ်လီၤ. တုၤအနၢ်ဟူဝဲကစၢ်ယ့ၣ်ၡူးအကစီၣ်န့ၣ် အဝဲလဲၤဝဲဆူကစၢ်ယ့ၣ်ၡူးအမဲာ်ညါ, တုၤလၢအမဲာ်ညါန့ၣ်လီၤ. အဝဲကိးတတြီထီၣ်ဝဲတဘျီဘၣ်တဘျီ, ဃ့ကညးကစၢ်ယ့ၣ်ၡူး, ဒ်သိးကစၢ်ယ့ၣ်ၡူးကမၤဘျါက့ၤအဖိမုၣ်အဂီၢ်န့ၣ်လီၤ. အဝဲသ့ၣ်ညါဝဲ အပှၤကလုာ်, ဒီးကစၢ်ယ့ၣ်ၡူးအပှၤကလုာ်န့ၣ် တမ့ၢ်တၢ်ဘၣ်ထွဲရ့လိာ်မုာ်လိာ်သးလၢ အဂ့ၤဘၣ်န့ၣ်လီၤ. တဘၣ်လီၤဖိးဒ့ဘၣ်န့ၣ်လီၤ. အဝဲမ့ၢ်ပှၤတခီဘီမုၢ်ဖိလီၤ. အဝဲတပျံၤလၢပှၤကတဲအီၤ, ပှၤကစံးအၢစံးသီအီၤဘၣ်. အဝဲတပျံၤဝဲလၢပှၤကဒိအီၤတီၢ်အီၤဘၣ်. မ့မ့ၢ်တခီ အဝဲမုၢ်လၢ်ဝဲသပှၢ်ကတၢၢ် လၢကစၢ်ယ့ၣ်ၡူးမၤဘျါက့ၤအဖိမုၣ်သ့ဝဲဒၣ်န့ၣ်လီၤ. ပထံၣ်ဘၣ်လၢအဝဲဖဲအဃ့ကညးကစၢ်ယ့ၣ်ၡူးန့ၣ် ကစၢ်ယ့ၣ်ၡူးစံးဆၢအီၤလၢ တၢ်လၢဖိတဖၣ်အတၢ်အီၣ်တၢ်အီန့ၣ် တဂ့ၤဟံးန့ၢ်ကွံာ်အီၤလၢထွံၣ်တဖၣ်န့ၣ်ဘၣ်. ဒီးပိာ်မုၣ်တဂၤစံးဆၢက့ၤဝဲ, မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်အိၣ်လၢစီၢ်နီၤခိၣ်အဖီလာ်တဖၣ်န့ၣ် အီၣ်ဖိသၣ်အတၢ်လီၤဆူလီၤပလ့ၤလီၤ. ကစၢ်ယ့ၣ်ၡူးစံးဆၢဝဲ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဒီးအဖိမုၣ်အံၤဘျါက့ၤဝဲတစုဖဲန့ၣ်န့ၣ်လီၤ. ပထံၣ်ဘၣ်လၢမိၢ်တဂၤအံၤ အဝဲအၢၣ်လီၤအီလီၤအသးအံၤန့ၣ် မ့ၢ်တၢ်မ့ၢ်တၢ်တီ, ဒီးအဝဲဂၢၢ်ကျၢၤဝဲလၢအတၢ်နာ်လၢအကြၢးဝဲဘၣ်ဝဲဒၣ်န့ၣ်လီၤ. ပထံၣ်ဘၣ်လၢမိၢ်တဂၤအံၤပာ်ဖျါဝဲ အတၢ်မုၢ်လၢ် အတၢ်ကျဲးစၢး လၢအိၣ်ဒီးတၢ်စွံကတုန့ၣ်လီၤ. ဟဲဝဲလၢတၢ်တိာ် လၢကထံၣ်ကစၢ်ယ့ၣ်ၡူး, လၢကစၢ်ယ့ၣ်ၡူးကမၤဘျါက့ၤအဖိမုၣ်, ကစၢ်ယ့ၣ်ၡူးတမၤတၢ်မနုၤမးန့ၣ် တအိၣ်နီတခါအကတီၢ်ဒၣ်လဲာ်န့ၣ် အဝဲတက့ၤဝဲဒၣ်ဘၣ်. တုၤဒၣ်လဲာ်န့ၣ် အဝဲခိးဝဲတုၤ ကစၢ်ယ့ၣ်ၡူး ကမၤန့ၢ်မံအီၤတၢ်တခါခါန့ၣ်လီၤ. မိၢ်တဂၤအံၤအိၣ်ဒီးတၢ်မုၢ်လၢ်လၢလၢပှဲၤပှဲၤလၢအသးကံၢ်ပူၤန့ၣ်လီၤ. အဝဲမ့ၢ်ဒိးန့ၢ်တၢ်ဘျုးတၢ်ဖှိၣ်ဖိတစဲး, တၢ်လဲလိာ်ကအိၣ်ထီၣ်ဝဲန့ၣ် အဝဲမုၢ်လၢ်ဝဲလီၤ. အဝဲနာ်ဝဲလီၤ. အဃိသတးဒီး မ့မ့ၢ်တၢ်အဆံးဖိဘၣ်ဆၣ်, မ့မ့ၢ်တၢ်အဘျဲၣ်အစဲၣ်ဖိဘၣ်ဆၣ်, အဝဲတပျဲလဲၤကပာ်ကွံာ်ဝဲဘၣ်န့ၣ်လီၤ. ကစၢ်ယ့ၣ်ၡူးတူၢ်လိာ်မိၢ်တဂၤအံၤ အတၢ်နာ်န့ၣ်လီၤ. မိၢ်တဂၤအံၤဖဲကစၢ်ယ့ၣ်ၡူးတဲအီၤလၢနဖိမုၣ်ဘျါန့ၣ် အဝဲက့ၤလဲၤ, က့ၤဝဲလၢတၢ်နာ်, ဒီးမုၢ်လၢ်ဝဲသပှၢ်ကတၢၢ်လၢအဖိမုၣ်ကဘျါအသိးန့ၣ် အဝဲက့ၤဝဲတဂၤဃီဆူအဟံၣ် ဒီးထံၣ်န့ၢ်ဝဲဖိမုၣ်ဘျါက့ၤဝဲဒၣ်န့ၣ်လီၤ. တၢ်မၤအသးအံၤန့ၣ် ပာ်ဖျါဝဲမိၢ်တဂၤလၢအတၢ်တူၢ်ဘၣ်ခီၣ်ဘၣ်နးနးကလဲာ်လၢဖိအဂီၢ်အံၤန့ၣ် အသဟီၣ်ဒိၣ်ဆံးအါလဲၣ်န့ၣ်လီၤ. မိၢ်တဂၤအံၤအတၢ်မုၢ်လၢ်အိၣ်ဒီးတၢ်စွံကတု, အိၣ်ဒီးတၢ်သးဒု, တၢ်ဆီၣ်လီၤသးအံၤန့ၣ် တိဖျိကွံာ်တၢ်ကီတၢ်ခဲသ့ၣ်တဖၣ်ခဲလၢာ်, ဒိးန့ၢ်တၢ်မၤန့ၢ်မၤနၢၤ ဖဲအကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲအကတီၢ်န့ၣ်လီၤ. ရိမ့ၤ အဆၢဒိၣ် 5 အဆၢဖိ 3 တုၤလၢ 5, အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်အသး, ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီလၢပှၤန့ၣ် ဂၢ်လီၤယွၤအတၢ်အဲၣ်တၢ်ကွံလၢပသးကံၢ်ပူၤလီၤ. ယွၤအကလုၢ်ကထါတဖၣ် မ့ၢ်တၢ်လၢ မၤမူထီၣ်က့ၤ ပတၢ်မုၢ်လၢ်ကစၢ်ယွၤန့ၣ်လီၤ. ယွၤအကလုၢ်ကထါန့ၣ် လုၢ်အီၣ်လုၢ်အီပှၤ, ဒုးဒိၣ်ထီၣ်ပှၤ, ဒီးဒုးဆူၣ်ထီၣ်ပတၢ်မုၢ်လၢ်န့ၣ်လီၤ. ဖဲပတဒုးအီၣ်လုၢ်အီၣ် ပတၢ်မုၢ်လၢ်တၢ်လၢကစၢ်ယွၤအကလုၢ်ကထါန့ၣ်, ပတၢ်မုၢ်လၢ်အံၤကဟါမၢ်ဝဲဒီး ပကလီၤဒၣ်ကွံာ်လၢ ပတၢ်သးဟးဂီၤသ့ၣ်တဖၣ်အပူၤန့ၣ်လီၤ. ယွၤအကလုၢ်ကထါ, ဒီးယွၤအတၢ်အၢၣ်လီၤအီလီၤလီၤထူလီၤယိာ်သ့ၣ်တဖၣ်အံၤ, ဒုးဂၢၢ်ကျၢၤက့ၤ ပသူၣ်ပသး, ဒီးပတၢ်အိၣ်မူန့ၣ်လီၤ. ဒီးဖဲန့ၣ် ပတၢ်မုၢ်လၢ်အံၤန့ၣ် ကကဲကပြီၤထီၣ်ဝဲ လၢပတၢ်အိၣ်မူဆူညါ, ဒီးပကမ့ၢ်ဘၣ်ပှၤလၢအမၤန့ၢ်မၤနၢၤတၢ်န့ၣ်လီၤ. သရၣ်ဖးဒိၣ် Rick Warren စံးဝဲ, လၢယတၢ်အိၣ်မူကိးနံၤ, တၢ်လၢအဟ့ၣ်ယၤတၢ်မုၢ်လၢ်န့ၣ် မ့ၢ်ယွၤအဘျုးအဖှိၣ်လီၤ. ယသ့ၣ်ညါလၢယွၤအဘျုးအဖှိၣ်အံၤန့ၣ် ကဟ့ၣ်ယၤတၢ်ဂံၢ်တၢ်ဘါ, ဖဲလၢယကွၢ်ဆၢၣ်မဲာ်ဘၣ်တၢ်တမံၤလၢ်လၢ်န့ၣ်လီၤ. ယသ့ၣ်ညါလၢတၢ်မနုၤမး မၤကမၢကမၣ်ကစၢ်ယွၤတသ့ဘၣ်န့ၣ်လီၤ. တၢ်မုၢ်လၢ်မ့ၢ် လီၤဂာ်ဒီးပျံၤတဘိန့ၣ်လီၤ. ဖဲပဒိကနၣ်ကစၢ်ယွၤန့ၣ်, ပထံၣ်ဘၣ်လၢ ယွၤကွံာ်လီၤန့ၢ်ပှၤ တၢ်မုၢ်လၢ်အပျံၤ လၢကထုးထီၣ်ကွံာ်ပှၤဆူထးန့ၣ်လီၤ. ဖဲပထိၣ်ကဆှၢ်လီၤပသး, ဒီးဖဲပအိၣ်ဘှီၣ်အိၣ်ဘှီၣ်လၢ ယွၤအမဲာ်ညါန့ၣ် ပကဒိၣ်ထီၣ်အါထီၣ်ဝဲလၢသူၣ်လၢသး, ပကဒိးန့ၢ်ဘၣ် သးအတၢ်ဘံၣ်တၢ်ဘၢ, သးအတၢ်သူၣ်လၢသးလၢ, သးအတၢ်ဂၢၢ်တၢ်ကျၢၤသ့ၣ်တဖၣ် လၢခဲမုၢ်ဆ့ၣ်တၢ်ကမၤအသးနီၢ်နီၢ်သ့ၣ်တဖၣ်အဂီၢ်န့ၣ်လီၤ. လၢခဲမုၢ်ဆ့ၣ်တၢ်ကမၤအသးနီၢ်နီၢ်သ့ၣ်တဖၣ်အဂီၢ်န့ၣ်, ပတၢ်မုၢ်လၢ်အံၤ အသဟီၣ်ဆူၣ်ထီၣ်ဝဲဒၣ်န့ၣ်လီၤ. တၢ်ထံၣ်န့ၢ်တၢ်အံၤ တမ့ၢ်ထဲတၢ်ဒိးန့ၢ်တၢ်မုၢ်လၢ်ဧိၤဘၣ်. မ့မ့ၢ်ပကဒိးန့ၢ် ယွၤလၢအမ့ၢ်တၢ်မုၢ်လၢ်ခဲလၢာ်အဂံၢ်ထံးန့ၣ်လီၤ. Bill Gates ကွဲးဝဲ, တၢ်ဂ့ၢ်ခူသူၣ်လၢ COVID-19 အလီၢ်ခံ, တၢ်ဂ့ၢ် 14 ဘီအကျါ, အကတၢၢ်တဘီစံးဝဲဒၣ်, ဖဲပှၤအါဂၤထံၣ်ဝဲ COVID-19 အံၤ မ့ၢ်တၢ်မၤဟးဂီၤတၢ်, တၢ်မၤဒၢၣ်တၢ်ဖးဒိၣ်တမံၤအကတီၢ်န့ၣ်, အဝဲထံၣ်ဝဲဒ်တၢ်ဘှီဘၣ်က့ၤတၢ်ဖးဒိၣ်တမံၤအသိးလီၤ. Present Message to Future Mission. ဖဲပအိၣ်ဒီးတၢ်နာ်ယွၤလၢ အမ့ၢ်တၢ်မုၢ်လၢ်အဂံၢ်ထံးအံၤကျၢၤမူဆူန့ၣ်, တၢ်သဘံၣ်ဘုၣ်ဆၣ်ဃၣ်လၢအမၤအသးခဲအံၤတဖၣ်အပူၤန့ၣ်, ယွၤကနဲၣ်ပှၤခါဆူညါ, ကျဲလၢပကဘၣ်လဲၤ, တၢ်မၤလၢပကဘၣ်မၤ, တၢ်အိၣ်မူလၢပကဘၣ်ဘှီဘၣ်က့ၤသ့ၣ်တဖၣ်န့ၣ်လီၤ. တနံၤညါအံၤ, လၢတၢ်မၤလၤကပီၤက့ၤ မိၢ်သ့ၣ်တဖၣ်အပူၤန့ၣ်, ပကသ့ၣ်နီၣ်ထီၣ်က့ၤ မိၢ်အတၢ်မ့ၢ်တၢ်, လၢအတၢ်စူၢ်တၢ်နာ်, အတၢ်အဲၣ်တၢ်ကွံ, အတၢ်မုၢ်လၢ်သ့ၣ်တဖၣ်အံၤန့ၣ်, ပကသ့ၣ်နီၣ်ထီၣ် စံးဘျုးမၤလၤကပီၤအဝဲသ့ၣ်တဖၣ်, အဒိၣ်ကတၢၢ်န့ၣ် ပကစံးဘျုးယွၤလၢ ဟ့ၣ်ပဝဲမိၢ်လုၢ်ဒိၣ်ပှ့ၤဒိၣ်, ဒီးပကမ့ၢ်ဘၣ်ဖိသ့ၣ်တဖၣ် လၢအသန့ၤထီၣ်အသးလၢ ယွၤလၢအမ့ၢ်ပတၢ်မုၢ်လၢ်အခီၣ်ထံးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤပမိၢ်ကိးနီၢ်ဂၤဒဲး, ဆိၣ်ဂ့ၤဘၣ်ကစၢ်ယွၤအကလုၢ်ကထါ ဃုာ်ဒီးပဝဲကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤအိၣ်လၢမူခိၣ်ပၢ်ယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ လၢပတၢ်အိၣ်မူပလဲၤက့ၤဖံးမး ဒီးအိၣ်မူဘၣ်လၢယွၤအတၢ်အဲၣ်အတၢ်ခုကယာ်ဖီလာ်အဃိ တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤဒိၣ်မးလၢနအံးထွဲကွၢ်ထွဲပှၤ, နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤကျဲအသီအသီလၢပတၢ်အိၣ်မူပူၤအဃိသတးဒီး တၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤဒီးမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. အိၣ်လၢမူခိၣ်ပၢ်သးဘိယွၤဧၢ, လၢဆၢကတီၢ်နၣ်ရံၣ်ခဲအံၤလီၤဆီဒၣ်တၢ်လၢ 2020 နံၣ် တနံၤညါအံၤန့ၣ်န့ၣ် အိၣ်ဒီးတၢ်လဲၤခီဖျိ လၢအလီၤဆီသ့ၣ်တဖၣ် အိၣ်ဒီးတၢ်လဲၤခီဖျိလၢအကီအခဲသ့ၣ်တဖၣ်, ဘၣ်ဆၣ်သနာ်က့ဒီး နဆှၢပူၤဖျဲးပဝဲပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ် လၢအိၣ်လီၤပြံလီၤပြါလၢတၢ်လီၢ်ကိးပူၤဒဲး, နအံးထွဲကွၢ်ထွဲပှၤ နဒုးနၢ်ဟူလိာ်ပှၤ ပကစီၣ်လၢအမုာ်သ့ၣ်တဖၣ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. နတၢ်ဆိၣ်ဂ့ၤလၢပှဲၤထူးတီၤမးလၢပဂီၢ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ခီဖျိလၢတၢ်ဆူးတၢ်ဆါ COVID-19 တခါအံၤအဃိသတးဒီး ပှၤဟီၣ်ခိၣ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ်, ပှၤဟီၣ်ခိၣ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်အကီအခဲသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပဝဲပှၤကညီဘျၢထံခဝ့ၡၢၣ် နဆိၣ်ဂ့ၤပှၤ, နအံးထွဲကွၢ်ထွဲပှၤ, နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤကျဲအသီသီအဃိသတးဒီး တၢ်ဘျုးဒိၣ်မးန့ၣ်လီၤ. အိၣ်လၢမူခိၣ်ပၢ်သးဘိယွၤဧၢ, လၢတၢ်ကွၢ်ဆၢၣ်မဲာ်အကီအခဲအပူၤဒၣ်လဲာ်န့ၣ် နတၢ်ဆိၣ်ဂ့ၤသ့ၣ်တဖၣ်လၢပှဲၤထူးတီၤမးအဃိ တၢ်ဘျုးဒိၣ်မးန့ၣ်လီၤ. ပဝဲသ့ၣ်တဖၣ် နပာ်မူပှၤ နဟ့ၣ်ခွဲးဟ့ၣ်ယာ်ပှၤဒ်လၢပကအိၣ် ရ့လိာ်မုာ်လိာ်သကိးဘၣ်ပသး ခီဖျိလၢကလံၤကျါလၢ online မ့ၢ်ဂ့ၤ, ထံၣ်လိာ်ရ့လိာ်မုာ်လိာ်သကိးပသး ဟ့ၣ်ခီဟ့ၣ်နီၤလိာ်သကိးပသး ပကစီၣ်သ့ၣ်တဖၣ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး အိၣ်လၢမူခိၣ်ပၢ်သးဘိယွၤဧၢ, တၢ်ဘူၣ်တၢ်ဘါယွၤသရိာ်သ့ၣ်တဖၣ် ဘၣ်တၢ်ကးတံာ်ဃာ်အီၤအဆၢကတီၢ်ဒၣ်လဲာ်န့ၣ် ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဘၣ်တၢ်ရၤလီၤအီၤ ကိးမုၢ်နံၤဒဲး, ကိးမုၢ်နံၤဒဲးအဃိသတးဒီးတၢ်ဘျုးဒိၣ်မးန့ၣ်လီၤ. အိၣ်လၢမူခိၣ်ပၢ်သးဘိယွၤဧၢ, တၢ်ဘျုးဒိၣ်မးလၢပနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကဲထီၣ်မးတၢ်ဆိၣ်ဂ့ၤ တၢ်ဂံၢ်တၢ်ဘါလၢပဝဲသ့ၣ်တဖၣ်ပဂီၢ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး အိၣ်လၢမူခိၣ်ပၢ်သးဘိယွၤဧၢ, တၢ်ဆူးတၢ်ဆါတမံၤအံၤ မ့ၢ်မၤကီမၤခဲမၤတံာ်တာ်ဟီၣ်ခိၣ်ဖိသ့ၣ်တဖၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး နဘျုးနဖှိၣ်နတၢ်ဆိၣ်ဂ့ၤလၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ် တစှၤလီၤဘၣ်. အဃိသတးဒီးပစံးဘျုးနၤဒိၣ်မးန့ၣ်လီၤ. အိၣ်လၢမူခိၣ်ပၢ်သးဘိယွၤဧၢ, ဆိၣ်ဂ့ၤဘၣ်ပဝဲကိးဂၤဒဲး, နဖိနလံၤလၢသ့ၣ်ညါနၤမ့ၢ်ဂ့ၤ တသ့ၣ်ညါနၤမ့ၢ်ဂ့ၤ ပၢ်သးဘိယွၤဧၢ, ပဝဲကိးဂၤဒဲး လၢဆၢကတီၢ်အကီအခဲဒ်အံၤဒၣ်လဲာ်န့ၣ် ပကကွၢ်လီၤက့ၤပတၢ်အိၣ်မူ, ပကဃုထံလီၤက့ၤပတၢ်အိၣ်မူသကဲးပဝး, တၢ်ပာ်သူၣ်ပာ်သး တၢ်အိၣ်မူလဲၤက့ၤဖံးမၤသ့ၣ်တဖၣ်, ဒီးပကထံၣ်က့ၤ ယွၤအဘျုးအဖှိၣ်တၢ်ဆိၣ်ဂ့ၤလၢအဘၣ်လၢ်ပှၤသ့ၣ်တဖၣ်, ဒီး ပကဃုထံၣ်က့ၤယွၤအတၢ်ဘၣ်အသးလၢပတၢ်အိၣ်မူအကျဲကပိၤသ့ၣ်တဖၣ်, ဒီးပတၢ်အိၣ်မူခါဆူညါ ပကလဲၤသကိးတၢ်ဒီးယွၤ အိၣ်မူသကိးဒီးယွၤ ဘူးဘူးတံၢ်တံၢ်အါန့ၢ်အလီၢ်အဆၣ်တဖၣ်အဆၣ် မ့ၢ်ပတၢ်ဃ့ကညးနၤန့ၣ်လီၤ. အိၣ်လၢမူခိၣ်ပၢ်သးဘိယွၤဧၢ, လဲၤတၢ်ဒီးပဝဲသ့ၣ်တဖၣ် ဒီးဆိၣ်ဂ့ၤလၢ်ဘၣ်ပဝဲသ့ၣ်တဖၣ်န့ၣ်တက့ၢ်. တဘျီပမ့ၢ်ပတၢ်အိၣ်မူသ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး မုၢ်တနံၤညါအံၤဒီးခါဆူညါန့ၣ် ပကအိၣ်မူဒ်တၢ်ဘၣ်နသး လဲၤဒ်တၢ်ဘၣ်နသး, ဒီးကမ့ၢ်နဖိမုၣ်ဖိခွါသ့ၣ်တဖၣ်လၢ အိၣ်မူမၤလၤကပီၤဆဲးက့ၤဘၣ်နၤလၢပတၢ်အိၣ်မူပူၤအါန့ၢ်အလီၢ်အဆၣ်တဖၣ်အဆၣ်ကသ့စ့ၢ်ကီးန့ၣ် မၤစၢၤဒီးဆိၣ်ဂ့ၤလၢ်ဘၣ်န့ၣ်တက့ၢ်. ပသ့ၣ်နီၣ်ဘၣ်စ့ၢ်ကီးဒ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. အိၣ်လၢမူခိၣ်ပၢ်သးဘိယွၤဧၢ, လၢဆၢကတီၢ်နၣ်ရံၣ်ခဲအံၤ သရိာ်သ့ၣ်တဖၣ် ဘၣ်တၢ်ကးတံာ်ဃာ်အီၤဘၣ်ဆၣ်သနာ်က့ဒီး လၢဟံၣ်လၢဃီမ့ၢ်ဂ့ၤ, အဝဲအံၤန့ၣ် ဟံၣ်ဖိဃီဖိသ့ၣ်တဖၣ်အိၣ်ဒီးတၢ်ဘူၣ်ထီၣ်ဘါထီၣ်နၤ, ဟံၣ်ဖိဃီဖိသ့ၣ်တဖၣ်အိၣ်ဒီးတၢ်စံးဘျုးစံးထီၣ်ပတြၢၤနၤက့ၤနၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး, ဆိၣ်ဂ့ၤတၢ်အိၣ်ဖှိၣ်ကိးဖုဒဲး, တဂၤလၢအလီၢ်အကျဲသနၢၣ်ဒၣ်ဝဲကမ့ၢ် နဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပာ်ဒိၣ်နၤလၢတၢ်အိၣ်မူပူၤ, ဟံးဃာ်နၤထီဘိလၢတၢ်အိၣ်မူပူၤ, ဒီးစံးထီၣ်ပတြၢၤမၤလၤကပီၤဆၢက့ၤနၤထီဘိတထံၣ်ဃီ, ဒီးအိၣ်ဘူးဒီးနၤထီဘိလၢတၢ်အိၣ်မူပူၤကသ့န့ၣ် မၤစၢၤဒီးဆိၣ်ဂ့ၤလၢ်ဘၣ်န့ၣ်တက့ၢ်. လၢဆၢကတီၢ်နၣ်ရံၣ်ခဲအံၤ တၢ်အိၣ်ဖှိၣ်သရိာ်သ့ၣ်တဖၣ် မ့ၢ်တၢ်ဘၣ်တၢ်ကးတံာ်ဃာ်အီၤဘၣ်ဆၣ်သနာ်က့ဒီး မုၢ်ကအိၣ်ဝဲတနံၤလၢပကထံၣ်လိာ်ဘၣ်က့ၤပသးလၢနီၢ်ခိနီၢ်ကစၢ် ရ့လိာ်မုာ်လိာ်သကိးဘၣ်က့ၤပသးဒ်လၢညါအသိးဒီး မၤလၤကပီၤဆၢက့ၤဘၣ်နၤ ဒီးအိၣ်မူက့ၤတၢ်အိၣ်မူလၢအဂ့ၤအဝါ စီဆှံဃံလၤလီၤအဲၣ်လီၤကွံလၢယွၤဒီးပှၤကညီမဲာ်ညါကသ့န့ၣ် မၤစၢၤဒီးဆိၣ်ဂ့ၤလၢ်ဘၣ်န့ၣ်တက့ၢ်. တနွံညါအံၤလီၤလီၤဆီဆီ မ့ၢ်ဝဲဒၣ်မိၢ်အမုၢ်နံၤန့ၣ်လီၤပၢ်ဧၢ. ပစံးဘျုးနၤဒိၣ်မးလၢနဆိၣ်ဂ့ၤ မိၢ်သ့ၣ်တဖၣ် ချုးန့ၢ်ကဒီး တၢ်မုၢ်နံၤလီၤဆီ မုၢ်နံၤဃံလၤဒ်သိးအံၤတနံၤ လၢပဝဲဖိလံၤသ့ၣ်တဖၣ်မ့ၢ်ဂ့ၤ, ဝၤသ့ၣ်တဖၣ်မ့ၢ်ဂ့ၤ, ကအိၣ်ဒီးတၢ်စံးဘျုးက့ၤ မိၢ်သ့ၣ်တဖၣ်လၢမုၢ်နံၤလီၤဆီတနံၤအံၤ, ဒီးပၢ်သးဘိယွၤဧၢ, မိၢ်သ့ၣ်တဖၣ်ကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခုလၢလၢပှဲၤပှဲၤ လၢမုၢ်နံၤဒ်သိးအံၤအဃိသတးဒီး မၤစၢၤဒီးဆိၣ်ဂ့ၤလၢ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မိၢ်ကိးဂၤဒဲး ကဒိးန့ၢ်ဘၣ် တၢ်သူၣ်ခုသးခု တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤကသ့န့ၣ် မၤစၢၤဒီးဆိၣ်ဂ့ၤလၢ်ဘၣ်န့ၣ်တက့ၢ်. ဟ့ၣ်ဘၣ်အဝဲသ့ၣ်တဖၣ်လၢသးအတၢ်ဃူတၢ်ဖိး ခီဖျိလၢထံၣ်ဘၣ်ဖိမုၣ်ဖိခွါသ့ၣ်တဖၣ်လဲၤတၢ်လၢကျဲမ့ၢ်ကျဲတီအဃိကသ့စ့ၢ်ကီးန့ၣ် မၤစၢၤဒီးဆိၣ်ဂ့ၤလၢ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မိၢ်ကိးဂၤဒဲး ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ဒီးအဝဲသ့ၣ်တဖၣ်ဒ်မ့ၢ်တ့ၢ်လံ မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဖိလံၤဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်အသိးန့ၣ် ခါဆူညါစ့ၢ်ကီးကမ့ၢ်ဒ် မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအမၤလၤကပီၤ ဆၢက့ၤဘၣ်ယွၤဒ်အံၤဒ်အါထီၣ် ဒီးကဲထီၣ်ဒ်တၢ်ဒိဂ့ၤတဲာ်ဘၣ်လၢဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤလၢ်ဘၣ်န့ၣ်တက့ၢ်. အိၣ်လၢမူခိၣ်ပၢ်သးဘိယွၤဧၢ, နကလုၢ်ကထါတၢ်မ့ၢ်တၢ်တီလၢပနၢ်ဟူဘၣ်အီၤ ကိးထံၣ်ဒဲးန့ၣ် ကမူဝဲလၢပသးကံၢ်ပူၤ ဒီးပကစိာ်မူထွဲအီၤလၢပတၢ်အိၣ်မူပူၤ ဒီးကကဲထီၣ်မးတၢ်ဆိၣ်ဂ့ၤလၢပဝဲတဂၤဘၣ်တဂၤအဂီၢ် ဒီးကကဲထီၣ်မးသးအဂံၢ်ဘါလၢပဝဲကိးဂၤဒဲးအဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤပဝဲတဂၤဘၣ်တဂၤလၢခရံာ်မံၤအဃိ ပဃ့ကညးနၤဒီးစံးဘျုးက့ၤနၤလီၤ. အိၣ်လၢမူခိၣ်ပၢ်သးဘိယွၤဧၢ, အၤမ့ၣ်.